Namo tassa bhagavato arahato sammāsambuddhassa. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Dhammassavanakālo ayaṃ bhadantā. Namo tassa bhagavato arahato sammāsambuddhassa. Ye santasaddhiṭṭhā tisaraṇasaraṇā, ettha lokantare vā, bhummābhummā ca devā, guṇagaṇagahaṇabyāvaṭā sabbakālaṃ, ete āyantu devā varakanakamaye merurāje vasanto, santo santosahetuṃ munivaravacanaṃ sotumaggaṃsamagā. Sabbesu cakkavāḷesu yakkhā devā ca brahmano, yaṃ amhehi kataṃ puññaṃ sabbasampattisiddhitaṃ, sabbe taṃ anumoditvā samaggā sāsane ratā, pamādarahitā hontu ārakkhantu visesato. Sāsanassa ca lokassa vuḍḍhī bhavatu sabbadā, sāsanampi ca lokañca devā rakkhantu sabbadā. Saddhiṃ hontu sukhī sabbe parivārehi attano, anīghā sumanā hontu saha sabbehi ñātibhi. Rājato vā corato vā, manussato vā amanussato vā, aggito vā udakato vā, pisācato vā khāṇukato vā, kaṇṭakato vā nakkhattato vā, janapadarogato vā asaddhammato vā, asandiṭṭhito vā asappurisato vā, caṇḍa hatthi assa miga goṇa kukkura ahi vicchika maṇi sabba dīpi issa tarissa sūkara mahiṃsa yakkha rakkhasādīhi, nānābhayato vā nānārogato vā nānāupaddavato vā ārakkhaṃ gaṇhantu. မင်္ဂလာသုတ် ပါဠိတော်များကို ရွတ်ဖတ်ပူဇော်ပါမယ်။ Yaṃ maṅgalaṃ dvādasāhi cintayiṃsu sadevakā, suddhānaṃ nādhigacchanti aṭṭhatiṃsañca maṅgalaṃ. Desitaṃ devadevena sabbapāpavināsanaṃ, sabbalokahitaṭṭhāya maṅgalaṃ taṃ bhaṇāma he. Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Atha kho aññatarā devatā abhikkantāya rattiyā abhikkantavaṇṇā kevalakappaṃ jetavanaṃ obhāsetvā yena bhagavā tenupasaṅkami. Upasaṅkamitvā bhagavantaṃ abhivādetvā ekamantaṃ aṭṭhāsi. Ekamantaṃ ṭhitā kho esā devatā bhagavantaṃ gāthāya ijjhapāsi. Bahū devā manussā ca maṅgalāni acintayuṃ, ākaṅkhamānā suddhānaṃ brūhi maṅgalamuttamaṃ. Asevanā ca bālānaṃ paṇḍitānañca sevanā, pūjā ca pūjanīyānaṃ etaṃ maṅgalamuttamaṃ. Paṭirūpadesavāso ca pubbe ca katapuññatā, attasammāpaṇidhi ca etaṃ maṅgalamuttamaṃ. Bāhusaccañca sippañca vinayo ca susikkhito, subhāsitā ca yā vācā etaṃ maṅgalamuttamaṃ. Mātāpitu upaṭṭhānaṃ puttadārassa saṅgaho, anākulā ca kammantā etaṃ maṅgalamuttamaṃ. Dānañca dhammacariyā ca ñātakānañca saṅgaho, anavajjāni kammāni etaṃ maṅgalamuttamaṃ. Āratī viratī pāpā majjapānā ca saṃyamo, appamādo ca dhammesu etaṃ maṅgalamuttamaṃ. Gāravo ca nivāto ca santuṭṭhī ca kataññutā, kālena dhammassavanaṃ etaṃ maṅgalamuttamaṃ. Khantī ca sovacassatā samaṇānañca dassanaṃ, kālena dhammasākacchā etaṃ maṅgalamuttamaṃ. Tapo ca brahmacariyañca ariyasaccāna dassanaṃ, nibbānasacchikiriyā ca etaṃ maṅgalamuttamaṃ. Phuṭṭhassa lokadhammehi cittaṃ yassa na kampati, asokaṃ virajaṃ khemaṃ, etammaṅgalamuttamam. Etādisāni katvāna, sabbatthamaparājitā, sabbattha sotthiṃ gacchanti, tantesaṃ maṅgalamuttamam. Maṅgalasuttaṃ niṭṭhitaṃ. ရတနာသုတ် ပါဠိတော်များကို ရွတ်ဖတ်ပူဇော်ပါမယ်။ Paṇidhānato paṭṭhāya tathāgatassa dasa pāramiyo, dasa upapāramiyo, dasa paramatthapāramiyoti, samatiṃsa pāramiyo, pañca mahāpariccāge, lokattha cariyaṃ, ñātattha cariyaṃ, phuṭṭhattha cariyanti, tisso cariyāyo, pacchimabhave gabbhaokkante jātiṃ abhinikkhamanaṃ parāṇacariyaṃ, bodhipallaṅke māravijayaṃ sabbaññutañāṇappaṭivedhaṃ, dhammacakkapavattanaṃ navalokuttaradhammeti, sabbepime buddhaguṇe āvajjetvā, vesāliyā tīsu pākārantaresu tiyāmarattiṃ parittaṃ karonto, āyasmā ānandatthero viya kāruññacittaṃ upaṭṭhapetvā, koṭisatasahassesu cakkavāḷesu devatā, yassāṇaṃ paṭiggaṇhanti yañca vesāliyā pure, rogāmanussadubbhikkhasambhūtaṃ tividhaṃ bhayaṃ, khippamantaradhāpesi parittaṃ taṃ bhaṇāma he. Yānīdha bhūtāni samāgatāni, bhummāni vā yāni va antalikkhe, sabbeva bhūtā sumanā bhavantu, athopi sakkacca suṇantu bhāsitaṃ. Tasmā hi bhūtā nisāmetha sabbe, mettaṃ karotha mānusiyā pajāya, divā ca ratto ca haranti ye baliṃ, tasmā hi ne rakkhatha appamattā. Yaṅkiñci vittaṃ idha vā huraṃ vā, saggesu vā yaṃ ratanaṃ paṇītaṃ, na no samaṃ atthi tathāgatena, idampi buddhe ratanaṃ paṇītaṃ, etena saccena suvatthi hotu. Khayaṃ virāgaṃ amataṃ paṇītaṃ, yadajjhagā sakyamunī samāhito, na tena dhammena samatthi kiñci, idampi dhamme ratanaṃ paṇītaṃ, etena saccena suvatthi hotu. Yaṃ buddhaseṭṭho parivaṇṇayī suciṃ, samādhimānantarikaññamāhu, samādhinā tena samo na vijjati, idampi dhamme ratanaṃ paṇītaṃ, etena saccena suvatthi hotu. Ye puggalā aṭṭha sataṃ pasatthā, cattāri etāni yugāni honti, te dakkhiṇeyyā sugatassa sāvakā, etesu dinnāni mahapphalāni, idampi saṅghe ratanaṃ paṇītaṃ, etena saccena suvatthi hotu. Ye suppayuttā manasā daḷhena, nikkāmino gotamasāsanamhi, te pattipattā amataṃ vigaccha, laddhā mudhā nibbutiṃ bhuñjamānā, idampi saṅghe ratanaṃ paṇītaṃ, etena saccena suvatthi hotu. Yathindakhīlo paṭhavissiso siyā, carūbhi vāsehi asampakampiyo, tathūpamaṃ sappurisaṃ vadāmi, yo ariyasaccāni avecca passati, idampi saṅghe ratanaṃ paṇītaṃ, etena saccena suvatthi hotu. Ye ariyasaccāni vibhāvayanti, gambhīrapaññena sudesitāni, kiñcāpi te honti bhusaṃ pamattā, na te bhavaṃ aṭṭhamamādiyanti, idampi saṅghe ratanaṃ paṇītaṃ, etena saccena suvatthi hotu. Sahāvassa dassanasampadāya, tayassu dhammā jahitā bhavanti, sakkāyadiṭṭhi vicikicchitañca, sīlabbataṃ vāpi yadatthi kiñci, catūhapāyehi ca vippamutto, chaccābhiṭhānāni abhabbalāto, idampi saṅghe ratanaṃ paṇītaṃ, etena saccena suvatthi hotu. Kiñcāpi so kammaṃ karoti pāpakaṃ, kāyena vācā uda cetasā vā, အပပာတော တသ ပရိစ္ဆာထာယ အပပာတာ ဒိဋ္ဌပရသ ဝုဒ္ဓါ ဣဒမ္ပိ သံဃေ ရတနံ ပဏီတံ ဧတေန သစ္စေန သုဝတ္ထိ ဟောတု။ ဝနပကုမ္ပေ ယထာ ဖုဿိတကေ ဂိမ်မာန မာသေ ပထမသမိင် ဂိမ်မေ တထူပမံ ဓမ္မဝရံ အာဒေသယိ နိဗ္ဗာနဂါမိံ ပရမံ ဟိတာယ ဣဒမ္ပိ ဗုဒ္ဓေ ရတနံ ပဏီတံ ဧတေန သစ္စေန သုဝတ္ထိ ဟောတု။ ဝရော ဝရေညု ဝရဒော ဝရဟရော အနုတ္တရော ဓမ္မဝရံ အာဒေသယိ ဣဒမ္ပိ ဗုဒ္ဓေ ရတနံ ပဏီတံ ဧတေန သစ္စေန သုဝတ္ထိ ဟောတု။ ခိဏံ ပုရာဏံ နဝနတ္ထိ သမ္ဘဝံ ဝိရတစိတ္တ ယတိကေ ဘဝသမိင် တေ ခိဏဗီဇာ အဝိရုဠိစန္ဒာ နိဗ္ဗန္တိ ဓီရာ ယထာယံ ပဒိပော ဣဒမ္ပိ သံဃေ ရတနံ ပဏီတံ ဧတေန သစ္စေန သုဝတ္ထိ ဟောတု။ ယာနီဓ ဘူတာနိ သမဂတာနိ ဘုမ္မာနိ ဝါ ယာနိ ဝါ အန္တလိက္ခေ တထာဂတံ ဒေဝမနုဿ ပူဇိတံ ဗုဒ္ဓံ နမဿမ သုဝတ္ထိ ဟောတု။ ယာနီဓ ဘူတာနိ သမဂတာနိ ဘုမ္မာနိ ဝါ ယာနိ ဝါ အန္တလိက္ခေ တထာဂတံ ဒေဝမနုဿ ပူဇိတံ ဓမ္မံ နမဿမ သုဝတ္ထိ ဟောတု။ ယာနီဓ ဘူတာနိ သမဂတာနိ ဘုမ္မာနိ ဝါ ယာနိ ဝါ အန္တလိက္ခေ တထာဂတံ ဒေဝမနုဿ ပူဇိတံ သံဃံ နမဿမ သုဝတ္ထိ ဟောတု။ ရတနသုတ္တံ နိဋ္ဌိတံ။ မေတ္တာသုတ် ပါဠိတော်များကို ဆက်လက်ပူဇော်ပါမယ်။ ယသာနုဘာဝတော ယက္ခာ နေဝ တဿင်္တိ ပိသနံ ယညိ စေဝါနုယုဉ္ဇန္တော ရတ္တိန္တိဝ မတ္တန္တိတော သုခံ သုပတိသုတ္တော စ ပါပံ ကိဉ္စိ နပဿတိ ဧဝမာတိ ဂုဏူပေတံ ပရိတ္တံ တံ ပဏာမဟေ။ ကရဏီယမတ္ထကုသလေန ယန္တသန္တံ ပတံ အဘိသမစ္ဆ သက္ကော ဥဇူဇ သုဥဇူဇ သုဝစော သတ္တမုဒ္ဓော အနန္တိမာနီ သန္တုသကော စ သုပရော စ အပ္ပကိစ္စော စ သံလဟုကဝုတ္တိ သန္တိတရိယော စ နိပကော စ အပ္ပဂဗ္ဗော ကုလေသွ နာနုကိတ္တော န စ ခုဒ္ဓမာစရေ ကိဉ္စိ ယေန ဝိညူ ပရေ ဥပဝရေယုံ သုခိနော ဝါ ခေမိနော ဟောန္တု သဗ္ဗသတ္တာ ဘဝန္တု သုခိတဿာ။ ယေကေစိ ပါဏာ ဘူတတ္ထိ တသာဝါ ထါဝရာ ဝ နဝသေသာ ဒီဃာဝါ ယေဝ မဟန္တာ မဇ္ဈိမာ ရဿကာနုဂထူလာ ဒိဋ္ဌာဝါ ယေဝ အဒိဋ္ဌာ ယေဝ ဒူရေ ဝသန္တိ အဝေဒူရေ ဘူတဝါ သံဗဝေတိဝ သဗ္ဗသတ္တာ ဘဝန္တု သုခိတဿာ။ နပရောပရံ နိကုဗ္ဗေထ နာတိမညေထ ကဋ္ဌစိ နကိဉ္စိ ယၤရော သနပဋိဃသည နညမညဿ ဒုက္ခမိစ္ဆေယ မာတာ ယထာ နိယံ ဗုဒ္ဓမာယုသာ ဧက ဗုဒ္ဓမနုရက္ခေ. ဧဝံပိ သဗ္ဗဘူတေသု မာနသံ ဘာဝယေ အပရိမာဏံ။ မတ္တဉ္ဇ သဗ္ဗလောကသမိံ မာနသံ ဘာဝယေ အပရိမာဏံ။ ဥဒ္ဓံ အဓော စ တိရိယဉ္ဇ အသမ္ပါဒံ အဝေရမဿပတ္တံ။ ဒိဋ္ဌံ စရံ နိသိဏ္ဏော ဝ သယာနော ယာဝတဿ ဝိဒမိတ္တော ဧတံ သတိံ အဓိဋ္ဌေယ ဗြဟ္မမေတံ ဝိဟာရမိဒမာဟု။ ဒိဋ္ဌဉ္ဇာနုပဂမ္မ သီလဝါ ဒဿနေန သမ္ပန္နော ကာမေသု ဝိနယဂေဒံ နဟိ ဇာတု ကပ္ပသေယ ပုဏရေတိ။ မေတ္တာသုတ်တံ နိဋ္ဌိတံ။ ခန္ဓာသုတ် ပရိတ်ပါဠိတော်ကို ရွတ်ဖတ်ပူဇော်ပါမယ်။ သဗ္ဗာတိဝိသ ဇာတိနံ ဒိဗ္ဗမန္တာဂတံ ဝိယ ယန္နာသေတိ ဝိသံ ဂေါရံ သေသဉ္စာဘိ ပရိဿယံ အာနက္ခိတာမိ သဗ္ဗထာ သဗ္ဗဒါ သဗ္ဗပါဏိနံ သဗ္ဗသောပိ နိဝါရေတိ ပရိတ္တံ တံ ပဏာမဟေ။ ဝိရူပက္ခေဟိ မေ မတ္တံ မတ္တံ ဧရာပထေဟိ မေ စဗ္ဗဗုဒ္ဓေဟိ မေ မတ္တံ မတ္တံ ကဏဂေါရမဂေဟိ သာ အ အပါတဂေဟိ မေ မတ္တံ မတ္တံ ဒွိပါတဂေဟိ မေ စတုပ္ပတေဟိ မေ မတ္တံ မတ္တံ ဘဟုပ္ပတေဟိ မေ မမံ အပါတဂော ဟိန္တိ မမံ ဟိန္တိ ဒွိပါတဂော မမံ စတုပ္ပတော ဟိန္တိ မမံ ဟိန္တိ ဘဟုပ္ပတော သဗ္ဗေ သတ္တာ သဗ္ဗေ ပါဏာ သဗ္ဗေ ဘုဒ္ဓါ စ ကေဝလာ သဗ္ဗေ ဘဒ္ဒရာဏိ ပဿန္တု မ ကိဉ္စိ ပါပမဂမါ အပ္ပမာဏော ဗုဒ္ဓော အပ္ပမာဏော ဓမ္မော အပ္ပမာဏော သံဃော ပမာဏဝန္တာနိ သရိတဗ္ဗာနိ အဟိ ဝိစ္ဆိကါ သတ္တပတိ ဩနနာဘိ သရဖူ မူသိကာ ကတာ မေ ရက္ခာ ကတံ မေ ပရိတ္တံ ပဋိက္ခမန္တု ဘူတာနိ သောဟံ နမော ဘဂဝတော နမော သတ္တာနံ သမ္မာသမ္ဗုဒ္ဓါနံ ခန္ဓသုတ္တံ နိဋ္ဌိတံ မောရသုတ် ပရိတ်တော်အား ရွတ်ဖတ်ပူဇော်ပါမယ်။ ပုရိန္တံ ဗောဓိသံဗာရေ နိဗ္ဗတံ မောရယောနိယံ ယေန သံဝိဟိတရက္ခမ သတ္တဝနေစရာ စိရသံ ဝါယမန္တာဘိ နေဝ သက္ခိန္တု ကနိတုံ ဗြဟ္မမန္တန္တိ အခါတံ ပရိတ္တံ တံ ပဏာမဟေ။ ဥဒေတယံ စက္ခုမ ဧကရာဇာ ဟရိတဝဏ္ဏော ပထဝိပ္ပဘာသော တံ တံ နမဿာမိ ဟရိတဝဏ္ဏံ ပထဝိပ္ပဘာသံ တယဿ ဂုဋ္ဌာ ဝိဟရေမု ဒိဝသံ။ ယေ ဗြဟ္မဏာ ဝေရဂု သဗ္ဗဓမ္မေ တေ မေ နမော တေ စ မံ ပါလယန္တု နမတု ဗုဒ္ဓါနံ နမတု ဗောဓိယာ နမော ဝိမုတ္တာနံ နမော ဝိမုတ္တိယာ ဣမံ သော ပရိတ္တံ ကတဝါ မောရော စရတိ ဧသနံ။ အဗ္ဗေတယံ စက္ခုမ ဧကရာဇာ ဟရိတဝဏ္ဏော ပထဝိပ္ပဘာသော တံ တံ နမဿာမိ ဟရိတဝဏ္ဏံ ပထဝိပ္ပဘာသံ တယဿ ဂုဋ္ဌာ ဝိဟရေမု ရတ္တိ။ ယေ ဗြဟ္မဏာ ဝေရဂု သဗ္ဗဓမ္မေ တေ မေ နမော တေ စ မံ ပါလယန္တု နမတု ဗုဒ္ဓိယာ နမတု ဗောဓိယာ နမတု ဗုဒ္ဓါနံ နမတု ဗောဓိယာ နမော ဝိမုတ္တာနံ နမော ဝိမုတ္တိယာ ဣမံ သော ပရိတ္တံ ကတဝါ မောရော ဝါသမဂ္ဂဗာဟိ။ မောရသုတ္တံ နိဋ္ဌိတံ ဝတ္တသုတ် ပရိတ်တရားတော်အား ရွတ်ဖတ်ပူဇော်ပါမယ်။ ပုရိန္တံ ဗောဓိသံဗာရေ နိဗ္ဗတံ ဝတ္တဇာတိယံ ယဿ တေဇေန တာဝကိ မဟာသတ္တံ ဝိဝုဇ္ဇယိ ထေရဿ သာရိပုတ္တဿ လောကနာထေန ဘာသိတံ ကပ္ပထာယိ မဟာတေဇံ ပရိတ္တံ တံ ပဏာမဟေ။ အတ္ထိ လောကေ သီလဂုဏော သစ္ဆံသော စေယနုတ္တယံ တေန သစ္စေန ဂါဟာမိ သစ္စာကိရိယမုတ္တမံ အာဝဇ္ဇေတဝါ ဓမ္မဗလံ သရေတဝါ ပုဗ္ဗကေ စိနေ သစ္စာဗလမဝတ္တာယ သစ္စာကိရိယမဂါသဟံ။ သန္တိပက္ခာ အပဒနာ သန္တိပါဒာ အဝံဇနာ မာတာပိတာ စ နိက္ခန္တာ ဇာတဝေဒ ပရိက္ခမ သဟသစ္စေ ကတေမရှံ မဟာပစ္စလိတော သိခိ ဝုဇ္ဇေတိ သောလသ ကရိသာနိ ဥဒကံ ပတဝါ ယထာ သိခိ သစ္စေန မေ သမော နတ္ထိ ဧသာ မေ သစ္စာပါရမီ။ ဝတ္တသုတ္တံ နိဋ္ဌိတံ ဒဇကသုတ် ပရိတ်တော်ကို ဆက်လက်ရွတ်ဖတ်ပူဇော်ပါမယ်။ ယဿာနုဿရဏေနာဘိ အန္တလိက္ခေဘိ ပါဏိနော ပဋိဋ္ဌမတ္ထိ ကစ္ဆန္တိ ဘူမိယံ ဝိယ သဗ္ဗဒံ သဗ္ဗူပတ္တဝါ ဇာလမယက္ခာ စောရာဓိ သံဘဝါ ဂဏနာန စ မုဒ္ဒာနံ ပရိတ္တံ တံ ပဏာမဟေ။ ဧဝံမေ သုတံ ဧကံ သမယံ ဘဂဝါ သာဝတ္ထိယံ ဝိဟရတိ ဇေတဝနေ အနာထပိဏ္ဍိကဿ အာရာမေ။ တတရာ ဃော ဘဂဝါ ဘိက္ခု အာမန္တေသိ ဘိက္ခဝောတိ။ ဘဒ္ဒန္တေတိ တေ ဘိက္ခု ဘဂဝတော ပစ္စသောသု။ ဘဂဝါ ဣဒဒဝောစ ဗုဒ္ဓပုဗ္ဗံ ဘိက္ခဝေ ဒေဝ သုရသင်္ဂါမော သမုပဗျူလော အဟောသိ။ ထာ ဃော ဘိက္ခဝေ သက္ကော ဒေဝါနမိန္ဒော ဒေဝေ တာဝတိံသေ အာမန္တေသိ။ သဇ္ဈိမၤရိသာ ဒေဝာနံ သင်္ဂမဂဓာနံ ဥပဇ္ဈေယ ဘယံ ဝါ သမ္ဘိတတံ ဝါ លោမဟံသော ဝါ မမေဝ တသမိံ သမယေ တဇ္ဈကံ ဥလ္လောကေယထ မမံဟိ ဝော တဇ္ဈကံ ဥလ္လောကယတံ ယံ ဘဝိဿတိ ဘယံ ဝါ သမ္ဘိတတံ ဝါ លោမဟံသော ဝါ သော ဘဟိယိဿတိ နောသေမေ တဇ္ဈကံ ဥလ္လောကေယထ အထ ပဇာပတိဿ ဒေဝရာဇဿ တဇ္ဈကံ ဥလ္လောကေယထ ပဇာပတိဿဟိ ဝော ဒေဝရာဇဿ တဇ္ဈကံ ဥလ္လောကယတံ ယံ ဘဝိဿတိ ဘယံ ဝါ သမ္ဘိတတံ ဝါ លោမဟံသော ဝါ သော ဘဟိယိဿတိ နောသေ ပဇာပတိဿ ဒေဝရာဇဿ တဇ္ဈကံ ဥလ္လောကေယထ အထ ဝရုဏဿ ဒေဝရာဇဿ တဇ္ဈကံ ဥလ္လောကေယထ ဝရုဏဿဟိ ဝော ဒေဝရာဇဿ တဇ္ဈကံ ဥလ္လောကယတံ ယံ ဘဝိဿတိ ဘယံ ဝါ သမ္ဘိတတံ ဝါ លោမဟံသော ဝါ သော ဘဟိယိဿတိ နောသေ ဝရုဏဿ ဒေဝရာဇဿ တဇ္ဈကံ ဥလ္လောကေယထ အထ ဣသာဏဿ ဒေဝရာဇဿ တဇ္ဈကံ ဥလ္လောကေယထ ဣသာဏဿဟိ ဝော ဒေဝရာဇဿ တဇ္ဈကံ ဥလ္လောကယတံ ယံ ဘဝိဿတိ ဘယံ ဝါ သမ္ဘိတတံ ဝါ លោမဟံသော ဝါ သော ဘဟိယိဿတိတိ တံ ဃော ပန ဘိက္ခဝေ သကသ ဝါ ဒေဝာနမိန္ဒဿ တဇ္ဈကံ ဥလ္လောကယတံ ပဇာပတိဿ ဝါ ဒေဝရာဇဿ တဇ္ဈကံ ဥလ္လောကယတံ ဝရုဏဿ ဝါ ဒေဝရာဇဿ တဇ္ဈကံ ဥလ္လောကယတံ ဣသာဏဿ ဝါ ဒေဝရာဇဿ တဇ္ဈကံ ဥလ္လောကယတံ ယံ ဘဝိဿတိ ဘယံ ဝါ သမ္ဘိတတံ ဝါ លោမဟံသော ဝါ သော ဘဟိယေထာဘိ နော ဘဟိယေထ တံ ကိဿဟေတု သကော ဟိ ဘိက္ခဝေ ဒေဝာနမိန္ဒော အဝိဒရာဂော အဝိဒဒေါသော အဝိဒမောဟော ဘီရုသမ္ဘိ ဥတ္တရသိ ပလာဟိတိ အယံဇာကော ဘိက္ခဝေ ဧဝံ ဝဒာမိ သဇ္ဈိတုမ္မာကံ ဘိက္ခဝေ အရညဂဓာနံ ဝါ ရုက္ခမူလဂဓာနံ ဝါ သုညဂါရဂဓာနံ ဝါ ဥပဇ္ဈေယ ဘယံ ဝါ သမ္ဘိတတံ ဝါ លោမဟံသော ဝါ မမေဝ တသမိံ သမယေ အနုတ္တရေယထာ ဣတိပိ သော ဘဂဝါ အရဟံ သမ္မာသမ္ဗုဒ္ဓော ဝိဇ္ဇာစရဏသမ္ပန္နော သုဂတော လောကဝိဒူ အနုတ္တရော ပုရိသဓမ္မသာရထိ သတ္ထာ ဒေဝမနုဿာနံ ဗုဒ္ဓော ဘဂဝါတိ မမံဟိ ဝော ဘိက္ခဝေ အနုတ္တရတံ ယံ ဘဝိဿတိ ဘယံ ဝါ သမ္ဘိတတံ ဝါ លោမဟံသော ဝါ သော ဘဟိယိဿတိ နောသေမံ အနုတ္တရေယထ အထ ဓမ္မံ အနုတ္တရေယထ သွက္ခာတော ဘဂဝတာ ဓမ္မော သန္ဒိဋ္ဌိကော အကာလိကော အဲဟိပဿိကော ဩပနေယိကော ပစ္စတံ ဝေဒိတဗ္ဗော ဝိညူဟိတိ ဓမ္မံဟိ ဝော ဘိက္ခဝေ အနုတ္တရတံ ယံ ဘဝိဿတိ ဘယံ ဝါ သမ္ဘိတတံ ဝါ លោမဟံသော ဝါ သော ဘဟိယိဿတိ နောသေဓမ္မံ အနုတ္တရေယထ အထ သံဃံ အနုတ္တရေယထ သုပဋိပန္နော ဘဂဝတော သာဝကသံဃော ဥဇုပဋိပန္နော ဘဂဝတော သာဝကသံဃော ညၢယပဋိပန္နော ဘဂဝတော သာဝကသံဃော သာမိစိပဋိပန္နော ဘဂဝတော သာဝကသံဃော ယဒိဒံ စတ္တာရိ ပုရိသယုဂါနိ အထ ပုရိသပုဂ္ဂလာ ဣဒံ ဘဂဝတော သာဝကသံဃော အာဟုဏေယော ပါဟုဏေယော ဒက္ခိဏေယော အညစလီကရဏီယော အနုတ္တရံ ပုညက္ခေတံ လောကဿာတိ သံဃံဟိ ဝော ဘိက္ခဝေ အနုတ္တရတံ ယံ ဘဝိဿတိ ဘယံ ဝါ သမ္ဘိတတံ ဝါ លោမဟံသော ဝါ သော ဘဟိယိဿတိ တံ ကိဿဟေတု တထာဂတော ဟိ ဘိက္ခဝေ အရဟံ သမ္မာသမ္ဗုဒ္ဓော ဝီတရာဂော ဝီတဒေါသော ဝီတမောဟော အဘီရု အသမ္ဘိ အနုတ္တရသိ အပလာဟိတိ ဣဒမဝေါစ ဘဂဝါ ဣဒံ ဝတ္တဝါန သုဂတော အထာပရံ ဧတဒဝေါစ သတ္ထာ ရညေ ရုက္ခမူလေ ဝါ သုညဂါရေ ဝါ ဘိက္ခဝေါ အနုတ္တရေထ သမ္ဗုဒ္ဓံ ဘယံတုမ္မာဂ နောသိယၤ နော စေ ဗုဒ္ဓံ သရေယာထ လောကစဋ္ဌံ နရာသဗံ အထ ဓမ္မံ သရေယာထ နိယ္ယာနိကံ သုဒေသိတံ နော စေ ဓမ္မံ သရေယာထ နိယ္ယာနိကံ သုဒေသိတံ အထ သံဃံ သရေယာထ ပုည္ညခေတ္တံ အနုတ္တရံ ဧဝံ ဗုဒ္ဓံ သရန္တာနံ ဓမ္မံ သံဃဉ္စ ဘိက္ခဝေါ ဘယံ ဝါ သမ္ဘိတတံ ဝါ လောမဟံသော န ဟဿတိ ဒဿကသုတ္တံ နိဋ္ဌိတံ အာဒာဏာတိယသုတ် ပရိတ်တော်ကို ရွတ်ဖတ် ပူဇော်ပါမယ်။ အပဿန္နေဟိ နာထဿ သာသနေ သာဓု သမ္မတေ အမနုဿေဟိ စန္ဒေဟိ သရာကိပ္ပိသကာရိဘိ ပရိဿာနံ သတဿာနံ အဟိံသာယာ စ ဂုတ္တိယာ ယံ ဒေသေတိ မဟာဝီရော ပရိတ္တံ တံ ပဏာမဟေ ဝိပဿိတဿ နမတ္ထု စက္ခုမန္တဿ သီရိမတော သိခိတ္တာပိ စ နမတ္ထု သဗ္ဗဗုဒ္ဓါနုကမ္ပိနော ဝဿဗုဒ္ဓဿ နမတ္ထု ဏာတကဿ တပဿိနော နမတ္ထု ကာကုသန္တဿ မာရသေနာပမတ္တိနော ကောဏာဂမနဿ နမတ္ထု ဗြဟ္မဏဿ ဝုဿိမတော ကဿပဿ စ နမတ္ထု ဝိပ္ပမုတ္တဿ သဗ္ဗာတိ အင်္ဂီရသဿ နမတ္ထု သကျဗုဒ္ဓဿ သီရိမတော ယော ဣမံ ဓမ္မံ ဒေသေတိ သဗ္ဗဒုက္ခပနူတနံ ယေ စာပိ နိဗ္ဗုဒာ လောကေ ယထာဘူတံ ဝိပဿိသုံ ဒေသနာ အဘိသုဏာ အထ မဟန္တာ ဝီတသာရထာ ဟိတံ ဒေဝမနုဿာနံ ယံ နမဿန္တိ ဂေါတမံ ဝိဇ္ဇာစရဏသမ္ပန္နံ မဟန္တံ ဝီတသာရထံ ဧတေ စညေ စ သမ္ဗုဒ္ဓါ အनेकतरकोटियो သဗ္ဗေ ဗုဒ္ဓါ သမသမါ သဗ္ဗေ ဗုဒ္ဓါ မဟိဋ္ဌိကာ သဗ္ဗေ တသဗလုပ္ပေတာ ဝီတရသေဟုပါဂတာ သဗ္ဗေ တေ ပဋိဇာနန္တိ အာသဗံ ဌာနမုတ္တမံ သီဟနာဒံ နရန္တေတေ ပရိသာသု ဝိသာရဒါ ဗြဟ္မစဂ္ဂံ ပဝတ္တန္တိ လောကေ အပ္ပတိဝတ္တိယံ ဥပေတာ ဗုဒ္ဓဓမ္မေဟိ အဋ္ဌရသာဟိ နာယကာ ဘဒ္ဒိဿါ လက္ခဏုပေတာ သီရာနုဗျဉ္ဇနာတရာ ဗျာမပ္ဘါယ သုပ္ဘဗ္ဗါ သဗ္ဗေ တေ မုနိကုဉ္ဇရာ ဗုဒ္ဓါ သဗ္ဗညုနော ဧတေ သဗ္ဗေ ခိဏာသဝါစိနာ မဟာပ္ဘဗ္ဗါ မဟာတေဇာ မဟာပညာ မဟဗ္ဗလာ မဟာကာရုဏိကာ ဓီရာ သဗ္ဗေသာနံ သုခာဝဟာ ဒိဘၣ်နၤထ ပရိဋ္ဌာ စ ဒါန လီဏာ စ ပါဏိနံ ကတိပန္တု မဟိသာသာ သရဏာ စ ဟိတေသိနော သဒေဝကဿ လောကဿ သဗ္ဗေ ဧတေ ပရာယဏာ တေသာဟံ သီရသာ ပါဒေ ဝန္ဒာမိ ပုရိသုတ္တမေ ဝစသာ မနသာ စေဝ ဝန္ဒာမေတေ တရာဂတေ သယနေ အာသနေ ဌာနေ ဂမနေ သာဘိ သဗ္ဗဒါ သရသုခေန ရက္ခန္တု ဗုဒ္ဓါ သန္တိကရာ တုဝံ တေဟိ တော ရက္ခိတော သန္တော မုတ္တော သဗ္ဗဘယေဟိ စ သဗ္ဗရောဂါ ဝိနိမုတ္တော သဗ္ဗသန္တာပဝဇ္ဇိတော သဗ္ဗဝေရမတိက္ကန္တော နိဗ္ဗုတော စ တုဝံ ဘဝ တေသံ သစ္စေန သီလေန ခန္တိမေတ္တာဗလေန စ တေပိ အမေ နုရက္ခန္တု အာရောဂေန သုခေန စ ပုရဒိမသမိံ ဒိသာဘာဂေ သန္တိ ဗုဒ္ဓါ မဟိဋ္ဌိကာ တေပိ အမေ နုရက္ခန္တု အာရောဂေန သုခေန စ ဒက္ခိဏသမိံ ဒိသာဘာဂေ သန္တိ ဒေဝါ မဟိဋ္ဌိကာ တေပိ အမေ နုရက္ခန္တု အာရောဂေန သုခေန စ ပစ္စိမသမိံ ဒိသာဘာဂေ သန္တိ နာဂါ မဟိဋ္ဌိကာ တေပိ အမေ နုရက္ခန္တု အာရောဂေန သုခေန စ ဥတ္တရသမိံ ဒိသာဘာဂေ သန္တိ ယက္ခါ မဟိဋ္ဌိကာ တေပိ အမေ နုရက္ခန္တု အာရောဂေန သုခေန စ ပုရဒိမေန ဒတ္တာရထော ဒက္ခိဏေန ဝိရူဠကော ပစ္စိမေန ဝိရူပက္ခော ကုဝေရော ဥတ္တရံ ဒိသံ စတ္တာရော တေ မဟာရာဇာ လောကပါလ ယဿသိနော တေပိ အမေ နုရက္ခန္တု အာရောဂေန သုခေန စ အာဂသတ္ထာ စ ဘူမတ္ထာ ဒေဝါ နာဂါ မဟိဋ္ဌိကာ Tepi amenurakkhantu ārogyena sukhena ca. Iddhimanto ca yidhivā vasandā idha sāsane, tepi amenurakkhantu ārogyena sukhena ca. Tepi dhammenorakkhantu ārogyena sukhena ca. Sabbītiyo vivajjantu soko rogo vinassatu, mā te bhavatvantarāyo sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti āyu vaṇṇo sukhaṃ balaṃ. Āṭānāṭiyasuttaṃ niṭṭhitaṃ. အင်္ဂုလိမာလသုတ် ပရိတ်တော်ကို ရွတ်ဖတ်ပူဇော်ပါမယ်။ Parittaṃ yāpanaṃ tassa nisinno ṭhānato vanaṃ, udakampī vināseti sabbameva parissayaṃ. Sotthinā gabbhavuṭṭhānaṃ yaṃ ca sādeti taṅkhaṇe, therassaṅgulimālassa lokanāthena bhāsitaṃ. Kappaṭṭhāyiṃ mahātejaṃ parittaṃ taṃ bhaṇāma he. Yatohaṃ bhagini ariyāya jātiyā jāto, nābhijānāmi saṃsissa pāṇaṃ jīvitā voropetā, tena tejena sotthi te hotu sotthi gabbhassa. Aṅgulimālasuttaṃ niṭṭhitaṃ. ဘိဇ္ဈင်္ဂသုတ် ပရိတ်တော်ကို ရွတ်ဖတ်ပူဇော်ပါမယ်။ Saṃsāre santarantānaṃ sabbadukkhāvināsane, satta dhamme ca bojjhaṅge mārasenāpamaddane, bujjhitvā ye cime sattā tibhavā muttakuttamā, ajātimajarābyādhiṃ amataṃ nibbhayaṃ gatā. Evamādiguṇūpetaṃ anekaguṇasaṅgahaṃ, osathañca imaṃ mantaṃ bojjhaṅgañca bhaṇāma he. Bojjhaṅgo satisaṅkhāto dhammānaṃ vicayo tathā, vīriyapītipassaddhi bojjhaṅgā ca tathāpare. Samādhupekkhabojjhaṅgā sattete sabbadassinā, muninā sammadakkhātā bhāvitā bahulīkatā. Saṃvattanti abhiññāya nibbānāya ca bodhiyā, etena saccavajjena sotthi te hotu sabbadā. Ekasmiṃ samaye nātho moggallānañca kassapaṃ, gilāne dukkhite disvā bojjhaṅge satta desayi. Te ca taṃ abhinanditvā rogā mucciṃsu taṅkhaṇe, etena saccavajjena sotthi te hotu sabbadā. Ekadā dhammarājāpi gelaññenābhipīḷito, cundattherena taññeva bhaṇāpetvāna sādaraṃ. Sammoditvāna ābādhā tamhā vuṭṭhāsi ṭhānaso, etena saccavajjena sotthi te hotu sabbadā. Pahīnā te ca ābādhā tiṇṇannampi mahesinaṃ, maggāhatakilesā va pattānuppattidhammataṃ, etena saccavajjena sotthi te hotu sabbadā. Bojjhaṅgasuttaṃ niṭṭhitaṃ. ပုပ္ပဏသုတ် ပရိတ်တော်ကို ဆက်လက်၍ ရွတ်ဖတ်ပူဇော်ပါမယ်။ Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, buddhānubhāvena vināsamentu. Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, dhammānubhāvena vināsamentu. Yaṃ dunnimittaṃ avamaṅgalañca, yo cāmanāpo sakuṇassa saddo, pāpaggaho dussupinaṃ akantaṃ, saṅghānubhāvena vināsamentu. Dukkhappattā ca niddukkhā, bhayappattā ca nibbhayā, sokappattā ca nissokā, hontu sabbepi pāṇino. Ettāvatā ca amhehi sambhataṃ puññasampadaṃ, sabbe devānumodantu sabbasampattisiddhiyā. Dānaṃ dadantu saddhāya, sīlaṃ rakkhantu sabbadā, bhāvanābhiratā hontu, gacchantu devatāgatā. Sabbe buddhā balappattā, paccekānañca yaṃ balaṃ, arahantānañca tejena, rakkhaṃ bandhāmi sabbaso. Yaṅkiñci vittaṃ idha vā huraṃ vā, saggesu vā yaṃ ratanaṃ paṇītaṃ, na no samaṃ atthi tathāgatena, idampi buddhe ratanaṃ paṇītaṃ, etena saccena suvatthi hotu. Yaṅkiñci vittaṃ idha vā huraṃ vā, saggesu vā yaṃ ratanaṃ paṇītaṃ, na no samaṃ atthi tathāgatena, idampi dhamme ratanaṃ paṇītaṃ, etena saccena suvatthi hotu. Yaṅkiñci vittaṃ idha vā huraṃ vā, saggesu vā yaṃ ratanaṃ paṇītaṃ, na no samaṃ atthi tathāgatena, idampi saṅghe ratanaṃ paṇītaṃ, etena saccena suvatthi hotu. Bhavatu sabbamaṅgalaṃ, rakkhantu sabbadevatā, sabbabuddhānubhāvena, sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbadhammānubhāvena, sadā sukhī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena, sadā sukhī bhavantu te. Mahākāruṇiko nātho, hitāya sabbapāṇinaṃ, pūretvā pāramī sabbā, patto sambodhimuttamaṃ. Etena saccavajjena, sotthi te hotu sabbadā. Jayanto bodhiyā mūle, saccānaṃ nandivaḍḍhano. Evameva jayo hotu, jayassu jayamaṅgale. Aparājitapallaṅke, sīse puthuvipukkhale, abhiseke sabbabuddhānaṃ, aggappatto pamodati. Sunakkhattaṃ sumaṅgalaṃ, supabhātaṃ suhuṭṭhitaṃ, sukhaṇo sumuhutto ca, suyiṭṭhaṃ brahmacārisu. Padakkhiṇaṃ kāyakammaṃ, vācākammaṃ padakkhiṇaṃ, padakkhiṇaṃ manokammaṃ, paṇidhī te padakkhiṇe. Padakkhiṇāni katvāna, labhantatthe padakkhiṇe. Te atthaladdhā sukhitā, viruḷhā buddhasāsane. Me atthaladdhā sukhitā, viruḷhā buddhasāsane. Arogā sukhitā hotha, saha sabbehi ñātibhi. Pubbannasuttaṃ niṭṭhitaṃ. ပရိတ်တပါဠိ ပရိတ်ကြီး 11 သုတ်ကို ရွတ်ဖတ်ပူဇော်ခြင်း အစီအစဉ်သည် နိဋ္ဌိတာ ကောင်းစွာမသွေ ပြီးဆုံးခြင်းသို့ ရောက်ပါပေသတည်း။ သာဓု၊ သာဓု၊ သာဓု။